ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤ ပဝဲဒၣ်လၢမုၢ်တြီၢ် news ပကပာ်ဖျါထီၣ်န့ၢ်သုတၢ်ကစီၣ်လၢပဒိးန့ၢ်ဘၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်လၢပကပာ်ဖျါထီၣ်န့ၢ်သုတနံၤညါအံၤမ့ၢ်ဝဲ ပယီၤသုးမၤပျံၤမၤဖုးကမျၢၢ်ထံဖိကီၢ်ဖိလၢဟီၣ်ခိၣ်ဒီးလၢမူခိၣ်. တလါညါအံၤစးထီၣ်လၢလါ August ထီၣ် ဒီးတုၤလီၤလၢခဲအံၤ ပသ့ၣ်ညါဘၣ်လၢပယီၤသုးမီၤစိရိၤလၢအဟံးန့ၢ်ဆူၣ်တၢ်စိတၢ်ကမီၤတဖုအံၤ ဟဲနုာ်လီၤဒီးဟူးဂဲၤအါထီၣ်ဝဲဒၣ်လၢကီၢ်သူလ့ၤ ကီၢ်ရ့ၣ်သုးက့သ့ၣ်တဖၣ်အပူၤ လီၤဆီဒၣ်တၢ်လၢမုၢ်တြီၢ်ကီၢ်ရ့ၣ်အပူၤဟူးဂဲၤဝဲ ထီဘိတပယူာ်ဃီဒီးမၤဘၣ်ဒိဝဲဒၣ်ဂံၢ်ခီၣ်ထံးကမျၢၢ်တၢ်ခွဲးတၢ်ယာ်အါမးအဂ့ၢ်န့ၣ် မုၢ်တြီၢ်ကီၢ်ရ့ၣ်ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးမီၤစိရိၤတၢ်ဟူးတၢ်ဂဲၤအကျါဒ်အမ့ၢ်တၢ်ခးလီၤကျိဒိၣ်ကျိဖှိၣ်ဆူကမျၢၢ်ထံဖိကီၢ်ဖိအိၣ်ဆိးတၢ်အလီၢ်မ့ၢ်ဂ့ၤ, တၢ်ဖံးအီၣ်မၤအီၣ်အလီၢ်မ့ၢ်ဂ့ၤ, ကဲထီၣ်အသးခဲအံၤခဲအံၤဒီးပသ့ၣ်ညါဘၣ်ဒ်န့ၣ်လီၤ. ဒ်န့ၣ်အသိး ပယီၤသုးမီၤစိရိၤကဘီယူၤဒုးသုးသ့ၣ်တဖၣ် ဟဲဆှၣ်တၢ်အါထီၣ် ဒီးကဲထီၣ်စ့ၢ်ကီးတၢ်ကိၢ်တၢ်ဂီၤတၢ်ကီတၢ်ခဲလၢထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. ဖဲလါ August 29 သီ 2021 နံၣ်န့ၣ် ပယီၤသုးလၢအအိၣ်ဖဲဖၣ်ပူၣ်ဟီၣ်ကဝီၤအပူၤ ဒ်အမ့ၢ်ဝဲဒၣ် ခမရ 304 အပှၤသုးဖိသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်ဆူဒူပူၤသဝီပူၤ အအါအါဂီၢ်ဂီၢ် တုၤလၢတၢ်ဂံၢ်နီၣ်ဒွးနီၣ်အဖျၢၣ်တချုးတဘၣ်လၢၤဘၣ်န့ၣ်လီၤ. အဝဲသ့ၣ်စးထီၣ်ခးလီၤဝဲဒၣ်ကျိဖးဒိၣ်စးထီၣ်လၢဟါလီၤခီ 7 နၣ်ရံၣ်ဒီးတုၤလီၤလၢမုၢ်နၤခီနၣ်ရံၣ် 10 ဒီးဘၣ်ဒိဝဲဒၣ်သဝီဖိအဟံၣ်တဖျၢၣ်, ဒီးသဝီဖိလၢအဟံၣ်ဟးဂီၤဘၣ်ဒိမ့ၢ်ဝဲဒၣ် အံၤဖၠိ လၢအအိၣ်ဝဲဒၣ်ဖဲဖၣ်ပူၣ်အနီၣ်ဘဲကၤန့ၣ်လီၤ. အဝဲအံၤ ပာ်ဖျါထီၣ်ဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အတၢ်မၤပျံၤမၤဖုးထံဖိကီၢ်ဖိ ဒူဖိသဝီဖိသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ပသ့ၣ်ညါဘၣ်လၢပယီၤသုးအကဘီယူၤသ့ၣ်တဖၣ်ခဲအံၤ ဟဲဒီးဟးဃုသ့ၣ်ညါအါထီၣ်တၢ်လီၢ်တၢ်ကျဲ ဟဲဒီးဟးတရံးဝ့ၤဝီၤတၢ်ဟးဆှၣ်တၢ်ထီဘိ, ဒီးပသ့ၣ်ညါဘၣ်လၢပယီၤသုးအိၣ်ဒီးတၢ်ရဲၣ်တၢ်ကျဲၤလၢ ကမၤသဘှံးဝဲဒၣ်ကညီတၢ်ပၢဆှၢ လၢကလံၤကျါမ့ၢ်ဂ့ၤ, လၢဟီၣ်ခိၣ်မဲာ်ဖံးခိၣ်မ့ၢ်ဂ့ၤ, အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒ်န့ၣ်အဃိဒီး ပျၢ်လီၤဝဲဒၣ်ကဘီယူၤဒုးသုးသ့ၣ်တဖၣ်လၢကဟဲဆှၣ်တၢ်န့ၣ်လီၤ. ပဃ့ကညးဘၣ်လၢ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး ကသ့ၣ်နီၣ်ပပှၤကလုာ်လၢတၢ်ထုကဖၣ်တဂၤလၢတၢ်စူၢ်တၢ်နာ်, ကသ့ၣ်နီၣ်ပပှၤကလုာ်သုးမုၢ်သံၣ်ဘိမ့ၢ်ဂ့ၤ, ကသ့ၣ်နီၣ်ပပှၤကလုာ်ထံဖိကီၢ်ဖိ လၢဘၣ်အိၣ်လၢတၢ်ကီတၢ်ခဲတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီအပူၤသ့ၣ်တဖၣ် လၢသုတၢ်ထုကဖၣ်န့ၣ်လီၤ. တနံၤညါလၢတၢ်ကစီၣ်န့ၣ် ပအဲၣ်ဒိးပာ်ဖျါထီၣ်န့ၢ်သုမ့ၢ်တၢ်ပှဲၤန့ၣ်လီၤ. တၢ်ဘျုး.